ပဟဲပျးသုနီၤ, ပဟဲတၢ်လီၢ်တလီၢ်နီၤ, ပဟဲဝဲဒၣ်လၢကါန့ၣ် 2 နၣ်ရံၣ်ကျဲညါနီၤ, ယအဲၣ်မုာ်ညါ တၢ်လီၢ်ခါအံၤဒုး ပှၤ စူတ့ၢ်ဒံး ပှၤပဖိဟဲလိာ်ကွဲအါတိအါယၤလီၤနီၤ, တနံၤညါညါဝဲပဖိဒီးကၠိဒီးထီၣ်ဘးနာ်က့န့ၣ်, အကဲတၢ်ထံၣ်ဖိဒီးပဖိန့ၣ်အိၣ်ဒံးလၢကါပူၤလီၤ, ပဟးအ့ၣ်အ့ၣ်နကွၢ်စၢ်ဝဲ ပဟဲပျးသု, အကဲဒၣ်နီၤ တနံၤညါန့ၣ်မး, ပဟဲမၤအီၣ်ထီၣ်မး, ပဟဲမၤအီၣ်ထီၣ်အဃိသတးန့ၣ် ပဟဲပျးသုတၢ်လီၢ်တၢ်ကျဲ, ပှၤမုာ်လီၤ နကွၢ်လၢပျီခါန့ၣ်, အန့ၣ်အကဲဒၣ်အ့ၣ်အ့ၣ် ပျီခါန့ၣ်, ပျီဖးလံာ်ဖးထီဖးကွၢ်ဧါ မုာ်လီၤ, ပှၤတၢ်ခါမုာ်ညါဒီးနီၤ, ပှၤလၢထုးဖိဘၣ်လီၤအံၤညါဒီး, ကျီၢ်ကိးဃါအ့ၣ်ပနၢ်ကိးဝဲ, ယဲယကွၢ် အ့ၣ်အ့ၣ် ယကွၢ်မုာ်လၢတၢ်လီၢ်ခါ, Hello hello, အကဲဒၣ်နီၤ ပကပျးသုလၢတဂီၤညါန့ၣ် ပအီၣ်ဝဲဒၣ် တၢ်အီၣ်တၢ်အီနီၤ, အကဲဝဲဒၣ်မ့ၢ်နီၤ, အတၢ်ဒိခါယဲ ယတဲနၤလၢ်လၢ်ဆးဆးလီၤ တဘၣ်ကသံၣ်ကသီဘၣ်, ပှၤလၢနအီၣ်န့ၣ် နဂံၢ်န့ၢ်ဘါနီၤ, ဘျီဒီး မ့မ့ၢ်တခါန့ၣ် နီၣ်တိၢ်ပျိၢ်, နီၣ်တိၢ်ပျိၢ် ကီၤလၤဝါနီၣ်တိၢ်ပျိၢ်မ့ၢ်နီၤ, ဘျီဒီး လၢအံၤအကဲဒၣ်ပှဲၤန့ၣ် ထိၣ်ညၣ်ထိၣ်အ့ညၣ်ထံပၢၢ်ကၠီမ့ၢ်လီၤ, လၢခါမိၢ်ဝဲသးကျဲ အကဲဝဲဒၣ် အအံၤထိၣ်သူၣ်ထိၣ်ပှ့ၤမ့ၢ်နီၤ, ဘျီဒီးဘၣ်ကအထံ ပှၤကစၢၢ်ခိၣ်တၢ်အီၣ်, အကဲဝဲဒၣ်အံၤ အအံၤဆံးအံၤ ပအီၣ်သကိးမ့ၤမ့ၢ်နီၤ, တဂီၤညါအံၤ ပအီၣ်သကိးမ့ၤ, ပအီၣ်သကိးမ့ၤအဂၤအါမးမ့ၢ် ပအီၣ်ဘဲမ့ၢ် အဝဲဒၣ်ပပျးသုမ့ၢ်နီၤ, ပှၤလၢမ့ၢ်အဲၣ်ဒိးအီၣ်န့ၣ် ဟဲအီၣ်ဒီးပှၤနီၤ, ဟဲအီၣ်ဒီးပှၤ, ပှၤလၢမ့ၢ်အဲၣ်ဒိးအီၣ်မ့ၤန့ၣ် ဟဲအီၣ်ဒီးပှၤနီၤ. လၢမ့ၢ်အဲၣ်ဒိးန့ၣ် ဟဲအီၣ်ဒီးပှၤအ့ၣ်အ့ၣ်ဘဲဂၤနီၤ, တဂီၤညါပအီၣ်သကိးမ့ၤ, တၢ်ဘျုးကိးဂၤဒဲးနီၤ, တၢ်ဘျုးလၢသုကွၢ်ဘၣ်ပတၢ်ဂီၤမူဝဲနီၤ.